ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်, ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ AEC Asia News အတၢ်ကစီၣ်တခါ, တၢ်တခါအံၤန့ၣ်ဒီး ကဲထီၣ်ဝဲဒၣ်အသးလၢမဲဆီးဝ့ၢ်ပူၤလီၤ. ပှၤမူၤသံးဒီသကိးခံဂၤအ့ၣ်လိာ်အသးအဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ် AEC Asia News ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ်လၢ แม่สอด 1 สั่งตำรวจสายตรวจจับทันควัน หนุ่มเมียนมา หลังนั่งซดสุรากับเพื่อน คุยกันไม่ลงตัว คว้ามีดจ้วงแทงอีกฝ่ายจนไส้ทะลัก တဲဝဲဒၣ်လၢမဲဆီးပၢၤကီၢ် ဖီၣ်ဝဲဒၣ်ချုးပှၤကီၢ်ပယီၤဖိတဂၤ, တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဆ့ၣ်နီၤအီသံးဒီသကိးခံဂၤန့ၣ်လီၤ. လၢမနုၤဂ့ၢ်မနုၤကျိၤလဲၣ် တဲတဘၣ်ဘၣ် အ့ၣ်လိာ်အသးဝံၤဘျီန့ၣ်ဒီး ဆဲးဝဲဒၣ်အသကိးတဂၤ အပှ့ၤလီၤလဲာ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 2 9 2025, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ မဲဆီးအပၢၤကီၢ်ခိၣ် အမံၤလၢ พันตำรวจเอก รัง ดาวดึง အဝဲဒၣ်နၢ်ဟူဘၣ်ဝဲဒၣ်တၢ်ကစီၣ် လၢဘၣ်တၢ် phone ဃီၤဝဲဒၣ်လၢ 191 မ့ၢ်ဝဲဒၣ် ပၢၤကီၢ် emergency phone number တဲဝဲဒၣ် နၢ်ဟူဘၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် လၢပှၤကီၢ်ပယီၤခွါခံဂၤ ဆ့ၣ်နီၤအီသံးမူ တဲဝဲဒၣ် ဝံၤဘျီန့ၣ် ဆဲးလီၤအသးဒီးဃဲၤ, တုၤမ့ၢ်လၢနၢ်ဟူဘၣ်ဝဲဒၣ်တၢ်ကစီၣ်ကန့ၣ်ဘျီန့ၣ် ဟ့ၣ်လီၤဝဲဒၣ်တၢ်ကလုၢ် လၢပၢၤကီၢ်လၢအဟးဆှၣ်တၢ်သ့ၣ်တဖၣ်န့ၣ် အစုပူၤ တဲဝဲဒၣ်နလဲၤကွၢ်ပၠးကွၢ်ထံ တဲဝဲမ့ၢ်တၢ်မၤသးန့ၣ် ဒ်လဲၣ်န့ၣ်လီၤ. ဝံၤဘျီန့ၣ်ဒီးကွဲးဝဲဒၣ် ပၢၤကီၢ်လၢအဟးဆှၣ်တၢ်န့ၣ်ဒီး လဲၤဝဲဒၣ်ဆှၣ်တၢ်ဒီးကါ, လဲၤဝဲဒၣ်ဆှၣ်တၢ်ဒီး cycle, လဲၤပိာ်လီၤဝဲဒၣ်အသးခံတဆှၢညါန့ၣ် လဲၤတုၤဝဲဒၣ်လၢတၢ်ကဲထီၣ်သးအလီၢ်န့ၣ်လီၤ. တၢ်ကစီၣ်တဲဝဲဒၣ်ကကးအံၤ လဲၤတုၤဘျီန့ၣ်ဒီး ထံၣ်ဘၣ်ဝဲဒၣ် ပှၤကီၢ်ပယီၤခွါခံဂၤ ဒီး cycle တဆိ အိၣ်ပတုာ်ဝဲဒၣ်လၢ အ့ရှါအကျဲမုၢ်ဖးဒိၣ် မဲဆီး လဲၤလၢသူမှဲကျိနံၤကျဲန့ၣ်လီၤ. အိၣ်ဝဲဒၣ်တီတီဖဲ ပကတဲဒ်လဲၣ် radio station ကလံၤ ဒ်လဲၣ် ယကိးတဘၣ်လၢၤဘၣ်, အကဲဝဲဒၣ်တၢ်ရၤလီၤတၢ်ကစီၣ်အလီၢ်လံၤ ဖဲကိးဝဲဒၣ် ကျဲမုၢ်ဖးဒိၣ်ကပၤန့ၣ်, ဝံၤဘျီန့ၣ်ဒီး တၢ်ကစီၣ်န့ၣ် တဲဝဲဒၣ်ကကးအံၤ ซึ่งชายที่ได้รับบาดเจ็บจากการถูกแทง นั่งอยู่บนฟุตบาท เอามือกุมท้องน้อย တဲဝဲဒၣ်ပှၤလၢဘၣ်တၢ်ဆဲးအီၤဒီးဃဲးတဂၤန့ၣ်ဒီး အဝဲဆ့ၣ်နီၤဝဲဒၣ်လၢခီၣ်ကျဲကပၤ ဖဲကျဲမုၢ်ဖးဒိၣ်န့ၣ်, လၢခီၣ်ကျဲန့ၣ် ဝံၤဘျီန့ၣ်ဒီး ဆီၣ်တံၢ်လီၤဃာ်ဝဲဒၣ်အဟုးဖၢ, အသွံၣ်ဟဲလီၤယွၤဝဲဒၣ်ဟုဟုဟုကလး, သ့ၣ်ညါဘၣ်က့ၤလၢအခံတဲဝဲဒၣ် သ့ၣ်ညါဘၣ်က့ၤလၢခံန့ၣ် ပှၤလၢအဟုးဖၢထူၣ်ဖျိတဂၤန့ၣ်ဒီး အမံၤလၢအါမၠိ, ခီဖျိလၢကဲပှၤကီၢ်ပယီၤအဃိန့ၣ်ဒီး အ last name တအိၣ်ဘၣ်, မ့ၢ်ဝဲဒၣ်ပှၤကီၢ်ပယီၤဖိ, အသးအိၣ်ဝဲဒၣ် 34 နံၣ်တဲဝဲ, အဃိသတးဒီးန့ၣ်ဒီး တုၤမ့ၢ်လၢပၢၤကီၢ်ထံၣ်ဘၣ်ဝဲဒၣ်တၢ်ပှ့ၤလီၤလဲာ်ကန့ၣ်ဘျီဒီး နမၤဘၣ်လၢၤဝဲလဲၣ်, နဘၣ်ကရီကိးဝဲဒၣ် ပှၤမၤစၢၤတၢ်ဒ်သိးဒီးကလဲၤဆှၢဝဲ ပှၤလၢအဟုးဖၢထူၣ်ဖျိတဂၤအံၤ လၢမဲဆီးအတၢ်ဆါဟံၣ် အဃိသတးဒီးကိးဝဲဒၣ် Foundation กู้ภัยพิทักษ์การแม่สอด လဲၤဟဲဟံးန့ၢ်ဝဲဒၣ်ပှၤတဂၤအံၤ ဒီးလဲၤဆှၢဝဲဒၣ်လၢမဲဆီးတၢ်ဆါဟံၣ်န့ၣ်လီၤ. ကဲ မ့ၢ်ဝံၤဘျီန့ၣ် အဝဲန့ၣ်လၢမုၢ်ကၢၤတဂၤန့ၣ် လၢပှၤလၢအဟုးဖၢထူၣ်ဖျိ ဝံၤဘျီန့ၣ်ဒီး ဟဲက့ၤကဒါက့ၤလၢပှၤလၢအဆဲးတၢ်တဂၤ, ပှၤလၢအဆဲးတၢ်တဂၤန့ၣ် အမံၤလၢမီၣ်အ့ တဲဝဲဒၣ်, အမံၤလၢမီၣ်အ့ အသးအိၣ် 32 နံၣ် ကဲပှၤကီၢ်ပယီၤက့လီၤ. ဖဲန့ၣ်န့ၣ်ဒီး ဆ့ၣ်နီၤဝဲဒၣ်လၢကျဲကပၤ တပူၤဃီဒီး အတကိးအဟုးဖၢထူၣ်ဖျိတဂၤန့ၣ်လီၤ. ဒီးတၢ်ခံဂၤန့ၣ်ဒုးတၢ်လီၤဘျးလီၤဘျဲး တဲဝဲဒၣ်တၢ်အီသံးမူဒီး အဝဲတဲပၠးဝဲဒၣ်ဒီးပှၤမၤတၢ်ကစီၣ် တဲပၠးစ့ၢ်ကီးဝဲဒၣ်ဒီးပၢၤကီၢ် တဲဝဲဒၣ်ခီခီ ဟီၣ်ဝဲဒၣ်ခီခီ တဲဝဲဒၣ်ကကးအံၤ လၢယိၤကျိာ်တဲဝဲ ตนนั่งดื่มสุรากับเพื่อนที่บ้านพัก แล้วทะเลาะกันมีปากเสียงกัน တဲဝဲဒၣ်လၢအနီၢ်ကီၢ်န့ၣ် ပခံဂၤန့ၣ် ပအီသံးတပူၤဃီလီၤတဲဝဲ, အီသံးဝံၤဘျီန့ၣ်ဒီး ဘၣ်ဒီးအခွဲးအါထီၣ်ဘျီန့ၣ်ဒီး တီၢ်တုၤထီၣ်တဲဝဲ, တုၤမ့ၢ်လၢတီၢ်တုၤထီၣ်ဘျီဒီး တဲတၢ်လီၤတနုာ်လီၤသးနၢ်ပူၤဘၣ်. အ့ၣ်လီၤဝဲဒၣ်သးလၢတၢ်ဂ့ၢ်အတၢ်ကျိၤ လၢဖီၣ်ခိၣ်ဖီၣ်မဲတဘၣ်လၢၤဘၣ်, မ့ၢ်စးထီၣ်အ့ၣ်လိာ်သးလၢမနုၤဂ့ၢ်မနုၤကျိၤလၢၤဘၣ်န့ၣ် တၢ်တယာ်တဘၣ်လၢၤဘၣ် တဲဝဲ. ခီဖျိလၢမူၤဒိၣ်တလၢ တဲဝဲဒၣ်. အဃိသတးဒီးန့ၣ် ဟဲသးခီဖျိလၢ နၤမူမူယၤမူမူဒီး သးပှံၢ်ထီၣ်ဝဲဒၣ်တၢ်တဲဝဲ จึงเกิดบันดาลโทสะด้วยฤทธิ์น้ำเมา ခီဖျိလၢသံး ခီဖျိလၢသံးအဃိလီၤ တဲဝဲဒၣ် သံးလွဲၢ်န့ၢ်ကွဲၢ်န့ၢ်သး, သံးမၢန့ၢ်ဆီၣ်ခံသး တဲဝဲဒၣ်, လၢသးကဘၣ်လဲၤဖီၣ်န့ၢ်ဝဲဒၣ်ဃဲၤတဘ့ၣ်ဆဲးဝဲဒၣ် အမ့ၢ်တုၤဝဲဒၣ်လၢအဟုးဖၢထူၣ်ဖျိဒီးဘၣ်ဒိဝဲဒၣ်န့ၣ်လီၤ. သံးအဃိလီၤ တဲဝဲဒၣ်ဆးဆးန့ၣ်, ဘၣ်ဆၣ်သနာ်က့ တဲဝဲဒၣ် အတိၢ်ဃိန့ၣ် ဆ့ၣ်နီၤအီသံးလၢကစၢ်ဒၢးလီၤမး တဲဝဲ, ဆ့ၣ်နီၤအီသံးလၢကစၢ်ဒၢးလီၤ. တုၤမ့ၢ်လၢ ဆဲးဝဲဒၣ်အသကိးတၢ်ဟုးဖၢထူၣ်ဖျိဘျီဒ်န့ၣ် လၢခံပီယၢ်လီၤကဲသးနၤ တဲဝဲ, แต่มานึกขึ้นได้ว่านายอาเมลเป็นเพื่อน ပီယၢ်လီၤက့ၤသးဒီး အ့ဒီး အမ့ၢ်တဂၤဒီး တဲဝဲဒၣ် ကဲသးသကိးလီၤဒီး အဃိသတးဒီးန့ၣ် အသူၣ်လီၤအသးလီၤ အသူၣ်ဘၣ်ဒိအသးဘၣ်ထံး လၢတၢ်ပီယၢ်လီၤကဲသးလၢာ်လၢာ်ဆ့ဆ့န့ၣ် တဲဝဲ ကွဲထီၣ်ဝဲဒၣ်အမ့ၢ် အသကိးလၢအဆဲးထူၣ်ဖျိဝဲဒၣ် အဟုးဖၢတဂၤအံၤန့ၣ် ဒိးထီၣ်စဲးကၢးလၢသးလီၢ်ခံ တဲဝဲဒၣ် သကိးဧၢ သးကလဲၤဆၢက့ၤနၤလၢတၢ်ဆါဟံၣ် တဲဝဲ ဒီး ဒိးထီၣ်ဝဲဒၣ်စဲးကၢးန့ၣ် ဒီးလဲၤဝဲဒၣ်ပိၢ်စၢ်ကၢ်လီၤဒီး လီၤဘျးလီၤဘျဲ လီၤသွီဝဲဒၣ်လၢကျဲကပၤခံဂၤန့ၣ် ဒီးပှၤထံၣ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးဒီး ပှၤတဲဘၣ်ဝဲဒၣ်ပၢၤကီၢ်န့ၣ်လီၤ. ပၢၤကီၢ်န့ၣ်ဒီးဟဲတုၤဝဲဒၣ်ဝံၤဘျီန့ၣ်ဒီး အဝဲဒၣ် သံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးဒီး ဒ်သိးဒီးယတဲပျးတမူတကိးန့ၣ် တဲဝဲဒၣ်လၢပအီသံးတပူၤဃီ ပအ့ၣ်လီၤပသးဝံၤဘျီဒီးသးဆဲးအီၤ, အပှ့ၤလီၤလဲၤအဟုးဖၢထူၣ်ဖျိဝံၤဘျီဒီး သးပီၢ်ယၢ်လီၤသးသး သးကလဲၤဆှၢလၢတၢ်ဆါဟံၣ်လီၤသးသကိးလီၤ တဲဝဲဒၣ်. မီၤအ့န့ၣ် တဲဝဲဒၣ်ဃီဃီဃီဝဲဒၣ်တခီခီန့ၣ်လီၤ. ဖဲန့ၣ်အခါန့ၣ် တဲဝဲဒၣ် သးဆိကမိၣ်သးသးမ့ၢ်လၢအမ့ၢ်သးသကိးတဂၤအတၢ်သံလံ တဲဝဲ, သးသးတမုာ်နီတစဲးဘၣ်ဒီး တဲဃီဃီပဲကွံာ်ဒၣ်နၤဒ်အံၤဃီဃီ တဲဝဲဒၣ်. အဃိသတးဒီးန့ၣ်ဒီး မၤတဘၣ်ဘၣ်, တုၤမ့ၢ်လၢတၢ်ဂ့ၢ်တၢ်ကျိၤကဲထီၣ်သးကန့ၣ်ဘျီန့ၣ်ဒီး ပၢၤကီၢ်ဒီးအိၣ်ဒီးမူဒါယၤဒီး ဒီးတၢ်နဆဲးပှၤကညီဟဲ ပှၤတဂၤပှၤပှ့ၤထူၣ်ဖျိဒီး ပှၤဖီၣ်ဝဲဒၣ်မီၤအ့န့ၣ်ယၤဒီး ပှၤဖီၣ်မီၤအ့ဘျီဒီး ပှၤဒုးသိးထီၣ်ဝဲဒၣ်ထံဖှံၣ်က့န့ၣ် ပှၤကဝံထီၣ်ဝဲဒၣ်လၢ ပၢၤကီၢ်မဲၢ်ဆီးအကါပူၤတဲဝဲ, ပှၤကၠီလီၤဃုာ်ဒီး အဝဲဒၣ် အီဝံသးစူၤ တၢ်တမ့ၢ်စဲးကၢးအံၤ ပှၤတဂၤအလ့ၣ်ယီၢ်တၢ်လီၤ. တမ့ၢ်လၢစဲးကၢးလီၢ်ခံဘၣ် လ့ၣ်ယီၢ်တၢ်လီၤ တဲဝဲ, ဒီးတၢ်မိၤသံးယီၢ်လ့ၣ်ယီၢ်လဲၤဆှၢလီၤသးလၢတၢ်ဆါဟံၣ်ဘျီဒီး တၢ်ဘၣ်လၢလဲၤတုၤလၢတၢ်ဆါဟံၣ်က့ဘၣ်, လီၤဘျးဝဲဒၣ်လၢကျဲကပၤန့ၣ်, ဝံၤဘျီန့ၣ်ဒီး ပှၤဖီၣ်ဝဲဒၣ်မီၤအ့န့ၣ် ဒီးပှၤကဝံထီၣ်ဒီးအနီၢ်ကစၢ် ပှၤကဝံထီၣ်ဒီးအလ့ၣ်ယီၢ်လၢမီၤတကါပူၤ, ဝံၤဘျီန့ၣ်ဒီး ပှၤလဲၤကၠီၤလၢပၢၤကီၢ်ရူဒီး ပှၤလိာ်ဘၢလိာ်ကွီၢ်ကဒီးအီၤဆူမဲာ်ညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ်တၢ်အံၤ ခီဖျိလၢသံးအဃိဒီး တမူတကိးသနာ်က့ အဟုးဖၢဘၣ်ထူၣ်ဖျိအပှ့ၤဘၣ်လီၤလဲာ်လီၤ. ဒီးဂ့ၤဒံးတမျိုးဒံး လၢအဝဲအိၣ်ဒံးဒီးတၢ်ပီၢ်ယၢ်လီၤက့ၤအသး မူၤထီၣ်ဝဲဒၣ်သကိးန့ၣ် ဒိးထီၣ်လ့ၣ်ယီၢ်လၢသးလီၢ်ခံအံၤ သးကလဲၤဆှၢနၤတဲဝဲဒၣ်, ဒီးကတၢၢ်ကတၢၢ်ဘျီန့ၣ်ဒီး လဲၤဝဲဒၣ်တတုၤနီတပူၤဘၣ်, တၢ်တပူၤဒီး အဝဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဘၣ် အဃိသတးဒီးန့ၣ်ဒီး အဝဲ ပှၤဝဲန့ၣ်ဒုး ယဆိကမိၣ်သးတၢ်ကမၣ်န့ၣ်ဒုး ကအိၣ်တထံၣ်ခံထံၣ်ညါသုနၤ, ကအိၣ်တထံၣ်ခံထံၣ်ညါ, ပှၤကဘၣ်ကွၢ်အလံာ်လဲၢ်ဒ်မ့ၢ်အလံာ်လဲၢ်အိၣ်ကဲ, ဟဲအိၣ်လၢယိၤကီၢ်ပူၤ အလံာ်လဲၢ်မ့ၢ်တအိၣ်ဘၣ်န့ၣ်ဒီး အတၢ်ကမၣ်န့ၣ် ကအါထီၣ်ဝဲဒၣ်ဖဲန့ၣ်တကွဲး, ဝံၤဘျီန့ၣ်ဒီး အတၢ်ကမၣ်လၢ ပကတဲကလဲၣ် ทำร้ายร่างกาย မၤဆူးမၤဆါ ပှၤဂုၤပှၤဂၤ ကကန့ၣ်မး, အတၢ်ကမၣ်န့ၣ် ကအိၣ်ဒီးဝဲဒၣ်ကန့ၣ်တထံၣ်ကဒီး, အဃိသတးဒီးန့ၣ်ဒီး အစှၤကတၢၢ်န့ၣ်ဒုး အတၢ်ကမၣ်ခံထံၣ်န့ၣ်ဒုးအိၣ်လံ, မ့ၢ်တၢ်ကမၤသးက့ၤကကလဲၣ် ပတဲတဘၣ်လၢၤဘၣ်, ဒီးတၢ်လၢမဲဆီးတဝ့ၢ်တၢ်ပှၤအိၣ်အမျိုးအါနၤဧၢ ပှၤတဂၤ ပှၤကညီဒီးအါအါပှိၢ်ဒီးအါအါပယီၤဒီးအါအါကီၤလၤ အါအါတရူးအါအါလီၤ. အဃိသတးဒီးန့ၣ်ဒုး တၢ်ပှၤအါမိၢ်ပှၤအါပၢ် ဒီးတၢ်ဘူၣ်တၢ်ဘါဃီအမျိုးအါဒီးက့ၤ, သွံၣ်ထံ ကလုာ်သ့ၣ်တဖၣ်ဒီးအမျိုးအါဒီးက့ၤ, အဃိသတးန့ၣ်ဒုး ယဆိကမိၣ်သးတၢ်ကီတၢ်ခဲဒုး ကကဲထီၣ်ဝဲဒၣ်အသးအမျိုးမျိုးလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢကဲထီၣ်ဝဲဒၣ်အသးန့ၣ်လီၤ. ဒီးအီသံးအီမ့ၤဒီးပလီၢ်သူၣ်ပလီၢ်သးက့ၤအ့ၣ်လိာ်သးလၢမနုၤဂ့ၢ်မနုၤကျိၤလဲၣ် မ့ၢ်ပှၤစးအီၤတကျၢၤဝဲဒၣ်လၢၤဘၣ်. အဃိသတးဒီးန့ၣ်ဒီး ဘၣ်ဆၣ်သနာ်က့ဒီး မၤတဘၣ်ဘၣ်ကိးညါ အတၢ်န့ၣ်တတုၤလၢတၢ်သံတၢ်ပှၢ်ဒံးဘၣ်. အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢ AAC Asia News ပာ်ဖျါဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.